ယ့ၣ်ၡူးမၤဘျါက့ၤပှၤပိာ်မုၣ်အပျိၢ်သကိးတ့ၢ်လၢ 18 နံၣ်တဂၤ. ပတူၢ်လိာ်မုာ်ဘၣ်သုလၢတၢ်ဆိၣ်ဂ့ၤကလုၢ် The Blessed Voices လီၤ. တနံၤအံၤ ပကမၤလိသကိးဘၣ်ဃး တၢ်လီၤလးလၢအစိဒိၣ်ကမီၤဒိၣ် လၢအအိၣ်ဖျါဖဲလံာ်စီဆှံအပူၤန့ၣ်လီၤ. တၢ်ဂ့ၢ်လၢပကမၤလိသကိးအီၤတနံၤအံၤမ့ၢ်ဝဲ ယ့ၣ်ၡူးမၤဘျါက့ၤပှၤပိာ်မုၣ်တဂၤလၢ အပျိၢ်သကိးတ့ၢ်လၢ 18 နံၣ်အတီၢ်ပူၤတဂၤအဂ့ၢ်, ဒီးပကထံၣ်န့ၢ်အီၤဖဲ လူၤကၣ်အဆၢဒိၣ် 13 အဆၢဖိ 10 တုၤ 17 အပူၤန့ၣ်လီၤ. ပမ့ၢ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါယံာ်ဝဲထဲလဲၣ်ဂ့ၤထဲလဲၣ်ဂ့ၤ, တၢ်တဲပူအံၤ ဒုးသ့ၣ်နီၣ်ထီၣ်ပှၤလၢ ယ့ၣ်ၡူးမ့ၢ်ပှၤတဂၤလၢအဟဲစိာ်န့ၢ်ပှၤတၢ်မၤဘျါ, တၢ်ထူၣ်ဖျဲး, ဒီးတၢ်မူထီၣ်ဂဲၤထီၣ်လၢပတၢ်မူအပူၤန့ၣ်လီၤ. ဘၣ်ဖဲမုၢ်အိၣ်ဘှံးနံၤတနံၤန့ၣ်, ယ့ၣ်ၡူးသိၣ်လီၤသီလီၤတၢ်လၢဘိဘျီအပူၤ, ဒီးလၢပှၤကမျၢၢ်အကျါ ပိာ်မုၣ်အိၣ်ဝဲတဂၤလၢအပျိၢ်သကိးတ့ၢ်ဝဲလၢ 18 နံၣ်အတီၢ်ပူၤန့ၣ်လီၤ. တၢ်ဂ့ၢ်လၢအပျိၢ်သကိးဒီးဆၢထၢၣ်ဝဲလိၤလိၤတန့ၢ်ဘၣ်န့ၣ်, မ့ၢ်လၢတၢ်နါဒိးအီၤအဃိလီၤ. ဖဲယ့ၣ်ၡူးထံၣ်ဘၣ်အီၤန့ၣ်, အဝဲကိးဃီၤအီၤဆူအအိၣ်ဒီးစံး, နီၢ်ဧၢ, နထူၣ်ဖျဲးထီၣ်ကွံာ်လၢနတၢ်ဆူးတၢ်ဆါလံ. ယ့ၣ်ၡူးန့ၣ် ပာ်ထီၣ်အီၤဆူလၢအလိၤ, ဒီးတဘျီဃီ အပျိၢ်န့ၣ်လိၤထီၣ်က့ၤဝဲ, ဒီးအဝဲစံးထီၣ်ပတြၢၤကစၢ်ယွၤန့ၣ်လီၤ. ဖဲပှၤဂီၢ်မုၢ်တဖၣ်ထံၣ်ဘၣ်ဝဲယ့ၣ်ၡူးအိၣ်ဒီးတၢ်မၤဘျါအစိကမီၤန့ၣ်, အဝဲသ့ၣ်ကမၢကမၣ်ဝဲ, ဒီးသူၣ်ခုသးခုဝဲဒိၣ်မးန့ၣ်လီၤ. ဘၣ်ဆၣ်, အူဘျီၣ်ခိၣ်နၢ်တဖၣ်သူၣ်ဒိၣ်သးဖျိးတၢ်ဒီးစံး, မုၢ်နံၤမုၢ်သီအိၣ်ဝဲဒၣ် 6 နံၤ 6 သီလၢပကြၢးဖံးတၢ်မၤတၢ်အဂီၢ်လီၤ. လၢတၢ်န့ၣ်အဃိ, ဟဲမၤဘျါသုသးလၢမုၢ်နံၤတဖၣ်န့ၣ်တက့ၢ်. မ့မ့ၢ်လၢမုၢ်အိၣ်ဘှံးအနံၤန့ၣ် တဘၣ်မၤတဂ့ၤ. ယ့ၣ်ၡူးကတိၤဆၢက့ၤအဝဲသ့ၣ်ဒီးစံး, ပှၤလီတၢ်ဖိသ့ၣ်ဧၢ, သုဝဲကိးဂၤဒဲးန့ၣ်, သုဂီၤဖံးမ့ၢ်ဂ့ၤ, သုကသ့ၣ်ယီၤမ့ၢ်ဂ့ၤ, သုပျၢ်လီၤအီၤလၢအလီၢ်, ဒီးလဲၤမိးအီအထံလၢမုၢ်အိၣ်ဘှံးအနံၤတမ့ၢ်ဘၣ်ဧါ. ခဲကနံၣ်အံၤ, ပိာ်မုၣ်လၢအမ့ၢ်စီၤအၤဘြၤဟၣ်အစၢၤအသွဲၣ်, လၢမုၣ်ကီၤလံၢ်စၢဃာ်အီၤလၢ 18 နံၣ်အတီၢ်ပူၤတဂၤအံၤ, မ့ၢ်အတကြၢးဒီး တၢ်ဒုးထူၣ်ဖျဲးထီၣ်ကွံာ်အီၤလၢမုၣ်ကီၤလံၢ်အတၢ်စၢဃာ်လၢမုၢ်အိၣ်ဘှံးအနံၤဘၣ်ဧါ. ယ့ၣ်ၡူးအတၢ်ကတိၤတထံၣ်အံၤ, ဒုးအိၣ်ဘှံးဝဲပှၤထီဒါအီၤတဖၣ်လီၤ. မ့မ့ၢ်လၢပှၤဂီၢ်မုၢ်တဖၣ်န့ၣ်, သူၣ်ခုသးခုဝဲဒိၣ်မး ခီဖျိအထံၣ်ဘၣ်တၢ်လီၤလးလၢယ့ၣ်ၡူးမၤဝဲတဖၣ်န့ၣ်လီၤ. တၢ်တဲပူဘၣ်ဃးဒီးယ့ၣ်ၡူးမၤဘျါက့ၤပှၤပိာ်မုၣ်အပျိၢ်သကိးတ့ၢ်လၢ 18 နံၣ်တဂၤအံၤ, ဟ့ၣ်ပှၤတၢ်မၤလိအရ့ဒိၣ်တဖၣ်လၢအမ့ၢ် တၢ်မၤဘျါ, တၢ်သူၣ်ကညီၤသးကညီၤ, ဒီးနီၢ်သးတၢ်ထူၣ်ဖျဲးတဖၣ်န့ၣ်လီၤ. တၢ်မၤလိတၢတထံၣ်လၢပကမၤလိသကိးအီၤန့ၣ်မ့ၢ်ဝဲ, ယ့ၣ်ၡူးန့ၣ် သ့ၣ်ညါပတၢ်အိၣ်သး, ဒီးသးအိၣ်မၤထူၣ်ဖျဲးထီၣ်ပှၤလီၤ. ပကကွၢ်ဖဲထါစံးထီၣ်ပတြၢၤ ယုၢ် 34 အဆၢဖိ 17 စံးဘၣ်ပှၤလၢ, ဖဲပှၤတီပှၤလိၤကိးထီၣ်ယွၤလၢတၢ်မၤစၢၤအဂီၢ်န့ၣ်, ယွၤဒိကနၣ်အီၤ, ဒီးမၤပူၤမၤဖျဲးအီၤလၢအတၢ်ကိၢ်တၢ်ဂီၤခဲလၢာ်န့ၣ်လီၤ. ပိာ်မုၣ်တဂၤအံၤ, တဃ့တၢ်မၤစၢၤလၢယ့ၣ်ၡူးအအိၣ်ဘၣ်. ဘၣ်ဆၣ်, ယ့ၣ်ၡူးထံၣ်အတၢ်ကွၢ်ဆၢၣ်မဲာ်, ဒီးကိးဃီၤအီၤဆူအအိၣ်လီၤ. ယ့ၣ်ၡူးန့ၣ် ထံၣ်သ့ၣ်ညါပတၢ်အိၣ်သး, ဒီးသးအိၣ်မၤဂ့ၤထီၣ်က့ၤပတၢ်အိၣ်မူန့ၣ်လီၤ. တၢ်မၤလိခံထံၣ်တထံၣ်လၢပကမၤလိသကိးအီၤန့ၣ်မ့ၢ်ဝဲ, တၢ်အၢတၢ်သီမ့ၢ်စၢဃာ်တ့ၢ်ပှၤအနံၣ်လၢအဆံးဂ့ၤဂ့ၤ, ယ့ၣ်ၡူးမၤထူၣ်ဖျဲးထီၣ်က့ၤပှၤသ့လၢတဖျးမဲာ်အတီၢ်ပူၤလီၤ. ပကကွၢ်ဖဲ ယိၤဟၣ်အဆၢဒိၣ် 8 အဆၢဖိ 36 စံးဘၣ်ပှၤ, ဖိခွါမ့ၢ်မၤထူၣ်ဖျဲးထီၣ်သုဒီး, သုကထူၣ်ဖျဲးထီၣ်သပှၢ်ကတၢၢ်လီၤ. ပိာ်မုၣ်တဂၤအံၤ, မုၣ်ကီၤလံၢ်စၢဃာ်တ့ၢ်အီၤလၢ 18 နံၣ်အတီၢ်ပူၤသနာ်က့, ယ့ၣ်ၡူးန့ၣ် မၤထူၣ်ဖျဲးထီၣ်အီၤညီညီဖိ, ခီဖျိပာ်ထီၣ်အီၤဆူလၢအလိၤတမံၤအဃိန့ၣ်လီၤ. ပမ့ၢ်သဂၢၢ်ဘၣ်တၢ်ကီတၢ်ခဲယံာ်ထဲလဲၣ်ဂ့ၤထဲလဲၣ်ဂ့ၤ, ယ့ၣ်ၡူးန့ၣ် အိၣ်ဒီးတၢ်စိတၢ်ကမီၤလၢ ကမၤထူၣ်ဖျဲးထီၣ်က့ၤပှၤ, ဒီးမၤဂ့ၤထီၣ်က့ၤပတၢ်အိၣ်သးလၢလၢဆ့ဆ့န့ၣ်လီၤ. တၢ်တဲပူအံၤ ဟ့ၣ်ပှၤတၢ်မၤလိအခိၣ်သ့ၣ်သၢထံၣ်လၢအမ့ၢ်, တၢ, ယ့ၣ်ၡူးန့ၣ် သ့ၣ်ညါပတၢ်တူၢ်ဘၣ်ခီၣ်ဘၣ်, ဒီးကိးဃီၤပှၤဆူအအိၣ်, ဒ်သိးကမၤဘျါက့ၤပှၤလီၤ. ခံ, ယ့ၣ်ၡူးန့ၣ် မၤဘျါက့ၤပနီၢ်ခိနီၢ်သးသ့ခံမံၤခံကပၤလၢာ်လီၤ. သၢ, ကစၢ်ယွၤအတၢ်သးကညီၤန့ၣ် အရ့ဒိၣ်န့ၢ်ဒံးတၢ်ဘူၣ်တၢ်ဘါတၢ်သိၣ်တၢ်သီတဖၣ်လီၤ. ဟံးန့ၢ်တၢ်ဆၢကတီၢ်တစိၢ်ဖိလၢ နကဆိကမိၣ်ဒီးသမံထံလီၤနသးလၢတၢ်သံကွၢ်တဖၣ်အံၤတက့ၢ်. တၢ်သံကွၢ်တၢတဖျၢၣ်မ့ၢ်ဝဲ, မ့ၢ်ယနာ်ယဲလၢယ့ၣ်ၡူးန့ၣ်ထံၣ်ယခီၣ်ခါ, ဒီးပာ်သူၣ်ပာ်သးလၢယတၢ်ကွၢ်ဆၢၣ်မဲာ်တဖၣ်န့ၣ်ဧါ. တၢ်သံကွၢ်ခံဖျၢၣ်တဖျၢၣ်မ့ၢ်ဝဲ, မ့ၢ်ယဝံဃာ်ယဲ တၢ်ဝံဃၢလၢအနံၣ်တဖၣ်အနံၣ် လၢယ့ၣ်ၡူးဘၣ်သးမၤထူၣ်ဖျဲးထီၣ်ဝဲန့ၣ်ဧါ. တၢ်သံကွၢ်ကတၢၢ်တဖျၢၣ်မ့ၢ်ဝဲ, မ့ၢ်ယသးစၢၢ်ဆၢဒိၣ်လၢတၢ်ဘူၣ်တၢ်ဘါတၢ်သိၣ်တၢ်သီတဖၣ်န့ၣ်ဧါ. မ့တမ့ၢ် ပာ်ဖျါထီၣ်တၢ်သးကညီၤဒ်ယ့ၣ်ၡူးအိၣ်မူနဲၣ်လိယၤအသိးန့ၣ်ဧါ. လၢလီၢ်ခံကတၢၢ်, တၢ်တဲပူဘၣ်ဃး ယ့ၣ်ၡူးမၤဘျါက့ၤပှၤပိာ်မုၣ်အပျိၢ်သကိးတ့ၢ်လၢ 18 နံၣ်တဂၤအံၤ, သိၣ်လိနဲၣ်ယုာ်ပှၤလၢ တၢ်မၤလိတၢတထံၣ်လၢအစံးဘၣ်ပှၤ, ယ့ၣ်ၡူးန့ၣ် သ့ၣ်ညါပတၢ်အိၣ်သး, ဒီးသးအိၣ်မၤထူၣ်ဖျဲးထီၣ်ပှၤလီၤ. တၢ်မၤလိခံထံၣ်တထံၣ်မ့ၢ်ဝဲ, တၢ်အၢတၢ်သီမ့ၢ်စၢဃာ်တ့ၢ်ပှၤအနံၤလၢအဆံးဂ့ၤ, ယ့ၣ်ၡူးမၤထူၣ်ဖျဲးထီၣ်က့ၤပှၤသ့လၢတဖျးမဲာ်အတီၢ်ပူၤလီၤ. ပမ့ၢ်သဂၢၢ်ဘၣ်တၢ်တၤတၢ်ဒီးပှၤဒ်လဲၣ်ဂ့ၤဒ်လဲၣ်ဂ့ၤ, ယ့ၣ်ၡူးန့ၣ် ထီဘိအိၣ်ကတီၤဃာ်အသးလၢကမၤဘျါက့ၤပှၤ, မၤဂ့ၤထီၣ်က့ၤပတၢ်အိၣ်သး, ဒီးမၤထူၣ်ဖျဲးထီၣ်က့ၤပှၤလၢတၢ်အၢန့ၣ်လီၤ. ဒ်ယ့ၣ်ၡူးမၤဘျါက့ၤပှၤပိာ်မုၣ်အဖျိသကူးတ့ၢ်လၢ 18 နံၣ်တဂၤအံၤအသိး, ပဝဲသ့ၣ်တဖၣ်စ့ၢ်ကီး, ပပလၢၢ်ဘၣ်တၢ်သးကညီၤ, ဒီးအစိအကမီၤသ့ ခီဖျိပတၢ်စူၢ်တၢ်နာ်န့ၣ်လီၤ. ကစၢ်ယွၤမ့ၢ်မၤတၢ်လၢနတၢ်အိၣ်မူအပူၤတမံၤမံၤန့ၣ်ဒီး, ဟ့ၣ်ခီဟ့ၣ်နီၤနတၢ်အုၣ်သး, ဒ်သိးကကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်တက့ၢ်. မ်ပကစူၢ်နာ်သကိးယ့ၣ်ၡူး, ဒီးနာ်လၢအစိအကမီၤအိၣ်ဝဲတုၤခဲကနံၣ်အံၤန့ၣ်တက့ၢ်. ဝံသးစူၤ, like ဒီး follow တၢ်ဆိၣ်ဂ့ၤကလုၢ် The Blessed Voices လၢကဒိကနၣ်တၢ်ကစီၣ်ဘၣ်ဃးဒီးတၢ်နာ်တဖၣ်န့ၣ်တက့ၢ်. တၢ်ဘျုး.